မ့ၢ်ယွၤအဘျုးအဖှိၣ်အသးတတုၤဘၣ်သတးဒီး တတုၤဆူတၢ်ဟးဂူာ်ဟးဂီၤဘၣ်လီၤ. ယွၤအဘျုးအဖှိၣ်အသီအိၣ်လၢပဂီၢ်ကိးဂၤဒဲးလီၤ. ပစံးဘျုး, ယစံးထီၣ်ပတြၢၤကစၢ်ယွၤဒိၣ်မး လၢအပာ်မူပှၤ သကိးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးဆီတၢ်တနွံအတၢ်အိၣ်မူ ဆှၢခီဖျိပှၤတဂၤလၢပကျဲ တနွံအဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤအံၤ ယစံးဘျုးကစၢ်ယွၤ လၢယဒိးန့ၢ်ဘၣ်တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လီၤ. တၢ်ဖျဲးအလါ ကိးလါဒဲးန့ၣ် ပနၢ်ဟူဘၣ် ကစၢ်ယွၤကလုၢ်ကထါ လၢဘၣ်ဃးဒီးကစၢ်ခရံာ်အိၣ်ဖျဲၣ်အဂ့ၢ်န့ၣ်လီၤ. ယနာ်လၢပမ့ၢ်ပာ်အီၤလၢပသးပူၤ, ပမ့ၢ်အိၣ်မူထွဲအီၤန့ၣ် ပကဒိၣ်ထီၣ်ဖးဒိၣ်လံမး. တၢ်သံကွၢ်လၢယအဲၣ်ဒိးသံကွၢ်အဆိကတၢၢ်, ဒီးဒုးသ့ၣ်နီၣ်ထီၣ်က့ၤပဝဲကိးဂၤဒဲးတညီနုၢ် ပတဲညီနုၢ်အီၤလီၤ. ပမၤလၤကပီၤခရံာ်အိၣ်ဖျဲၣ်ကိးနံၣ်ဒဲး, ပနၢ်ဟူကစၢ်ယွၤကလုၢ်ကထါကိးနံၣ်ဒဲး, ပတၢ်အိၣ်မူ တၢ်ဆီတလဲအိၣ်စ့ၢ်ကီးဧါ, တၢ်ဒိၣ်ထီၣ်လၢသူၣ်လၢသးအိၣ်စ့ၢ်ကီးဧါ, တၢ်လဲၤထီၣ်လဲၤထီအိၣ်စ့ၢ်ကီးဧါ. ယတဲဒ်ဝံၤလံ တၢ်ဒိၣ်တခါအံၤနီၤ, တၢ်အိၣ်ဖှိၣ်သးပှၢ်တဂၤန့ၣ် ညီနုၢ်ကအိၣ်လၢပထံပကီၢ်န့ၣ် အါတက့ၢ်ပှၤအိၣ်လၢသဝီပူၤမး, နာ်က့ပှၤမ့ၢ်အဲၣ်ဒိးပှ့ၤဝဲဒၣ်တၢ်ဖိတၢ်လံၤ လၢပှၤလိၣ်ဘၣ်အရ့ဒိၣ်န့ၣ် ပှၤဝဲသ့ၣ်ဘၣ်လဲၤလီၤဆူလၢဝ့ၢ်ပူၤဒီးဘၣ်လဲၤပှ့ၤဝဲဒၣ်တၢ်ဖိတၢ်လံၤနီၤ. တဘျီန့ၣ်သးပှၢ်တဂၤန့ၣ် အဝဲလဲၤဆူဝ့ၢ်ပူၤ ဒီးအဝဲလဲၤပှ့ၤတၢ်လီၤ. ဖဲအဝဲလဲၤပှ့ၤတၢ်အဆၢကတီၢ်န့ၣ် အဝဲလဲၤထံၣ်လိာ်သးဒီးအဒံးသကိးလီၢ်လံၤတဂၤ ဒံးသကိးန့ၣ်သံကွၢ်အီၤ, မၤဒ်လဲၣ်မး ဒ်သိးပထံၣ်လိာ်သးမုၢ်ဆ့ၣ်မုၢ်ဂီၤ ပသံကွၢ်သ့ၣ်ဒိးလိာ်သးဒၣ် ပတဲသကိးတၢ်ယိယိဖိအသိးန့ၣ် တဲဝဲဒၣ်တနံၤညါအံၤန့ၣ် သုသဝီ သုတၢ်အိၣ်ဖှိၣ် သုမၤခရံာ်အိၣ်ဖျဲၣ် တၢ်ရဲၣ်တၢ်ကျဲၤ တၢ်အိၣ်သးမၤသးဒ်လဲၣ်မး မုၢ်ဆ့ၣ်န့ၣ် အသကိးတဂၤန့ၣ်သံကွၢ်အီၤဒ်အံၤ, မ့ၢ်အဝဲတဲဆူဝဲဒၣ် တဲဝဲဒၣ် တၢ်လီၤဆီတအိၣ်ဘၣ် တဲဝဲဒၣ် ကိးနံၣ်ဒဲးန့ၣ် ဒ်န့ၣ်ဒီးဒ်န့ၣ်လီၤမး. တၢ်လၢယအဲၣ်ဒိးတဲန့ၣ် လၢအဝဲအဂီၢ်န့ၣ် ဘၣ်သ့ၣ်ကိးနံၣ်န့ၣ်ကမ့ၢ်ဒ်န့ၣ်လီၤ. သနာ်က့န့ၣ် လၢပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲးန့ၣ် မ့ၢ်ပတၢ်ဒုးသ့ၣ်နီၣ်ထီၣ်က့ၤပှၤလၢ ပတၢ်မၤကိးနံၣ်ဒဲးလၢပမၤအီၤန့ၣ် မ့မ့ၢ်တၢ်ဒ်လီၢ်လီၢ်သနာ်က့န့ၣ် သ့ၣ်ညါတမံၤလၢ ပဝဲကိးဂၤဒဲးန့ၣ် ပသးအနံၣ်အလါ ပတၢ်ဆၢကတီၢ်န့ၣ် မ့ၢ်ကွၢ်လၢပှၤကညီအမဲာ်ချံန့ၣ် ပသးပှၢ်ထီၣ်လီၤ. မ့ၢ်တဲလၢတၢ်ကတိၤလၢန့ၣ် ပသးပှၢ်ထီၣ်, ပတၢ်ဆၢကတီၢ်လၢဟီၣ်ခိၣ်ချၢန့ၣ် စှၤလီၤ. မ့ၢ်တဲလၢတၢ်ကတိၤလၢလၢာ်န့ၣ် တနံၣ်ဘၣ်တနံၣ်န့ၣ် အဆၢကတီၢ်န့ၣ်စှၤလီၤလၢပဂီၢ်လီၤ. တၢ်သံတၢ်ပှၢ်ဒီး ပသ့ၣ်ညါလီၤ ပတဝ့ပှၤသးပှၢ်ပှၤသးစၢ်ဘၣ်. သနာ်က့န့ၣ် မ့ၢ်ကွၢ်ကလၢန့ဆၢၣ် အတၢ်ပာ်ပနီၣ်အဖီခိၣ်ဃီဒီး ပသးအနံၣ်အလါပှၢ်ထီၣ် ဒီးပဆၢကတီၢ်န့ၣ်စှၤလီၤလီၤ. မ့ၢ်တဲလၢတၢ်ကတိၤလၢလၢာ်န့ၣ် အဃိဒီး ပတၢ်ဆၢကတီၢ်စှၤလီၤလၢဟီၣ်ခိၣ်ချၢအံၤအဃိဒီး လၢသူၣ်လၢသးတကပၤန့ၣ် ပတၢ်အိၣ်မူ အတီၤထီထီၣ်ဆံးဒိၣ်လဲၣ်, ပတၢ်အဲၣ်ကစၢ်ယွၤအါထီၣ်ဆံးဒိၣ်လဲၣ်, ပဟဲဘါယွၤကိးမုၢ်ဒဲးန့ၣ် တၢ်ဆီၣ်လီၤသးအါထီၣ်စ့ၢ်ကီး, တၢ်နၢ်ပၢၢ်ပှၤဂၤအါထီၣ်စ့ၢ်ကီး, တၢ်အဲၣ်ကစၢ်ယ့ၣ်ၡူးခရံာ်အါထီၣ်စ့ၢ်ကီး, ကစၢ်ယ့ၣ်ၡူးခရံာ်အလါ အတၢ်အိၣ်ဖျဲၣ်ဆၢက့ၤအလါ ကြၢးလၢအကဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. တနံၤအံၤတၢ်ဂ့ၢ်န့ၣ် ယတၢ်ဂ့ၢ်တခါအံၤန့ၣ် ယဟ့ၣ်ယဲၢ်ဒ့ဖိ ဆၢကတီၢ်န့ၣ် ယကွဲးအီၤလၢတၢ်ကရၢကရိ အနီၢ်နီၢ်န့ၣ် ယအဲၣ်ဒိးတဲအီၤလၢတၢ်ကတိၤန့ၣ် ဆီတလဲသးသဂၢၢ်ဆူတူၢ်လိာ်မး, နကတူၢ်လိာ်ခရံာ်အိၣ်ဖျဲၣ်လၢသးဒ်လဲၣ်. သနာ်က့န့ၣ် သဂၢၢ်စ့ၢ်ကီးန့ၣ် အခီပညီလိၣ်လိာ်သးလီၤမး. ဖဲယိၤဟၣ်အဆၢဒိၣ် 3 အဆၢဖိ 16 န့ၣ် တဲဝဲဒၣ်အဂ့ၢ်ဒ်အံၤ, ယွၤဟဲခီဖျိ တုၤအဟ့ၣ်လီၤကွံာ်အဖိခွါတဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤ, ဒီးကန့ၢ်ဘၣ်တၢ်မူအထူအယိာ်လီၤ. အဝဲန့ၣ်မ့ၢ်တၢ်အရ့ဒိၣ် အရ့ဒိၣ်ကတၢၢ်လၢပမၤလၤကပီၤခရံာ်အိၣ်ဖျဲၣ်အလါလီၤ. ဝဲဖိမုၣ်ဖိခွါသ့ၣ်တဖၣ် မုၢ်မဆါတနံၤညါအံၤ နမ့ၢ်လဲၤလၢဆၣ်ပူၤန့ၣ် နလဲၤတၢ်လၢတရီးဆၣ်ပူၤလၢ ပှၤလၢတစူၢ်တနာ်ပျ့ၤတၢ်ဒၣ်လဲာ် တၢ်ဆါအကျါ အဟံၣ်အဃီမ့ၢ်လၢတၢ်ကတိၤလၢန့ၣ် အ Christmas tree အိၣ်ဝဲဒၣ်, သ့ၣ်ကယၢထီၣ်ဝဲဒၣ် decoration ပူၤသ့ၣ်တဖၣ်, ပှၤသ့ၣ်တဖၣ်န့ၣ် အဝဲသ့ၣ်တနာ်ကစၢ်ယ့ၣ်ၡူးခရံာ်ဘၣ် မ့ၢ်တဲလၢလၢာ်န့ၣ် လါတလါညါအံၤန့ၣ် အနီၢ်နီၢ်န့ၣ် ပှၤမၤလၤကပီၤလါတလါညါအံၤန့ၣ် တမ့ၢ်လၢ ပှၤကညီဖိကဒိးန့ၢ်ဘၣ် holiday အိၣ်ဘှံးအိၣ်သါန့ၣ် ဖိခွါဖိအီၣ်အီၣ်န့ၣ်ဝံၤဘၣ်နီၤ. မ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပဝဲပှၤခရံာ်ဖိသ့ၣ်တဖၣ်လၢမၤလၤကပီၤမတၤတဂၤအအိၣ်ဖျဲၣ်ဆၢက့ၤလဲၣ်. တဘျီတခီၣ်န့ၣ် တုၤဃီၤလၢလါ December န့ၣ် ပတၢ်မၤအါဒိၣ်မး, ကိးပဂီၤတၢ်ဒိၣ်မးနီၤ, ကိးပဂီၤလၢပဘၣ်ဟ့ၣ်ပှၤဂၤ, ပဟံၣ်ဖိဃီဖိတၢ်ဟ့ၣ်မနုၤလဲၣ်, ပတံၤပသကိးတၢ်ဟ့ၣ်မနုၤလဲၣ်, ပှၤတဂၤဂၤတဂၤဂၤလၢပဖီၣ်ပှၤသ့ၣ်တဖၣ်, အဝဲသ့ၣ်တဖၣ်လၢပမၤဝဲဒၣ် Christmas အတၢ်ဖီၣ်မဲသ့ၣ်တဖၣ်န့ၣ် ပကိးပဂီၤဒိၣ်မး, ပကိးပဂီၤတၢ်ဒုးတၢ်လဲၣ်တဘျီဃီန့ၣ် ပသးပ့ၤနီၣ်ကွံာ်တၢ် အခီပညီနီၢ်နီၢ်လၢ ပမၤလၤကပီၤဝဲဒၣ် Christmas, ပမၤလၤကပီၤဝဲဒၣ်ကစၢ်ယ့ၣ်ၡူးခရံာ် အတၢ်ဟဲဒီး မ့ၢ်တၢ်နီၢ်နီၢ်လၢပ celebrate ဝဲဒၣ် Christmas န့ၣ် လၢမနုၤအဃိလဲၣ်, ပသးပ့ၤနီၣ်ကွံာ်တၢ်သ့ၣ်တဖၣ်န့ၣ် လီၤဆီဒၣ်ကလီၤဝါဖိသ့ၣ်တဖၣ်န့ၣ် အဝဲသ့ၣ်မၤညီဝဲဒၣ်အဖိလၢ Santa Claus နီၤ, ဖုဖု Santa Claus အတၢ်ဟ့ၣ်တၢ်သ့ၣ်တဖၣ်န့ၣ် ဖိသၣ်သ့ၣ်တဖၣ်န့ၣ် အဝဲသ့ၣ်သ့ၣ်ညါဝဲလီၤ, သ့ၣ်ညါဒၣ်တၢ်ဟ့ၣ်လီၤ, သ့ၣ်ညါဒၣ်တၢ်လၢကန့ၢ်ဘၣ်ဝဲလီၤ. သနာ်က့န့ၣ် ပှၤ celebrate ဝဲဒၣ် လါတလါညါအံၤ ပှၤ celebrate ဝဲဒၣ်ခရံာ်အိၣ်ဖျဲၣ်အလါ December Christmas န့ၣ် လၢမနုၤအဃိလဲၣ်န့ၣ် တဘျီတခီၣ်န့ၣ် အဝဲသ့ၣ်တသ့ၣ်ညါဘၣ်, အဝဲသ့ၣ်တသ့ၣ်ညါဘၣ်. အနီၢ်နီၢ်န့ၣ် မ့တမ့ၢ်လၢကစၢ်ယ့ၣ်ၡူးခရံာ်အတၢ်အိၣ်ဖျဲၣ်ဆၢက့ၤအလါဘၣ်န့ၣ် Christmas အိၣ်ထီၣ်တသ့ဘၣ်. မ့ၢ်တဲလၢတၢ်ကတိၤလၢလံာ်လၢ ပှၤတမၤလၤကပီၤဝဲဒၣ် Christmas ဘၣ်, ပတဒိးန့ၢ်ဘၣ်နံၣ်သဘျ့လၢပကအိၣ်ဘှံးအိၣ်သါဘၣ်အဂီၢ်ဘၣ်. မ့ၢ်တဲလၢတၢ်ကတိၤလၢအလံာ်န့ၣ် အဝဲန့ၣ်မ့ၢ်တၢ်နီၢ်နီၢ်သ့ၣ်တဖၣ်လၢပဝဲခရံာ်ဖိ လၢပကသ့ၣ်နီၣ်လီၤက့ၤလါတလါညါအံၤလၢ ပမၤလၤကပီၤခရံာ်အိၣ်ဖျဲၣ်အလါကိးလါဒဲးန့ၣ် မ့ၢ်ပသ့ၣ်နီၣ်ထီၣ်စ့ၢ်ကီးကစၢ်ယ့ၣ်ၡူးခရံာ်စ့ၢ်ကီးဧါ, မ့ၢ်ပသ့ၣ်နီၣ်ထီၣ်စ့ၢ်ကီးကစၢ်ယွၤအတၢ်အဲၣ်လီၤဟ့ၣ်လီၤပှၤစ့ၢ်ကီးဧါ. လံာ်ဝံယၡါယၤအဆၢဒိၣ် 9 အဆၢဖိ 6 န့ၣ် တဲဝဲဒၣ်လၢ အဂ့ၢ်ဒ်အံၤ, ဖိသၣ်တဂၤအိၣ်ဖျဲၣ်လၢပဂီၢ်, တၢ်ဟ့ၣ်လီၤပှၤလၢဖိခွါတဂၤလီၤ. ဒီးတၢ်စံၣ်ညီၣ်ကအိၣ်လၢအဖံဘၣ်ခိၣ်, တၢ်ကကိးအမံၤလၢတၢ်လီၤလး, ပှၤကူၣ်လိာ်တဂၤ, တၢ်ဆူးကစၢ်, အစိၤစိၤအဃၣ်ဃၣ်အပၢ်, တၢ်ဃူတၢ်ဖိးအပဒိၣ်ဖးဒိၣ်တဂၤလီၤ. အဝဲန့ၣ်မ့ၢ်စီၤယိၤဟၣ်အတၢ်ပာ်ဖျါဒီးကစၢ်ယွၤအတၢ်အဲၣ်ပှၤဟီၣ်ခိၣ်ဖိလီၤ. ပကသ့ၣ်နီၣ်ထီၣ်က့ၤလၢကစၢ်ယွၤတ့လီၤပာ်လီၤ တၢ်လုၢ်လံၤန့ၣ် ပာ်လီၤဝဲဒၣ်ပှၤကညီခံဂၤလၢတၢ်သးအလီၢ်, မ့ၢ်တဲလၢတၢ်ကတိၤလၢန့ၣ် တၢ်အိၣ်လၢအပှဲၤ, တၢ်မုာ်တၢ်ခုၣ်, တၢ်ဃူတၢ်ဖိး အိၣ်ဝဲဒၣ်ဖဲန့ၣ်လီၤ. သနာ်က့ခီဖျိလၢတၢ်ဒဲးဘး မ့ၢ်တဲလၢတၢ်ကတိၤလၢတၢ်တဒိကနၣ်ဘၣ်အဃိဒီး အဝဲသ့ၣ်ဘၣ်ဟးဖးဒီးကစၢ်ယွၤလီၤ. ပမ့ၢ်ကွၢ်ကဒါက့ၤလၢကျဲလၢလံာ်စီဆှံပူၤန့ၣ် ပမ့ၢ်ဖးလံာ်စီဆှံတဆီတဆီန့ၣ် ပှၤကညီသ့ၣ်တဖၣ်ဘၣ်ဟးထီၣ်ကွံာ်လၢဟ့ၣ်က့ၤတၢ်သးအလီၢ် လၢတၢ်မုာ်တၢ်ခုၣ်အလီၢ်န့ၣ် ကစၢ်ယွၤဃုကျဲ, ကစၢ်ယွၤဃုကျဲဒိၣ်မးလီၤ. စးထီၣ်လၢဃုထုးထီၣ်ဝဲဒၣ် စီၤအၤဘြၤဟၣ် ဒုးကဲထီၣ်ဝဲပှၤကလုာ်တကလုာ် ဒီးဆှၢလီၤဝဲဒၣ်ကစၢ်ယွၤအဝံသ့ၣ်တဖၣ်, ဝံသ့ၣ်တဖၣ်တဂၤဘၣ်တဂၤ ဒ်သိးဒီး ကမၤဘူးထီၣ်က့ၤ ကဒုးစဲဘူးက့ၤဒီးပှၤဟီၣ်ခိၣ်ဖိဒီးပှၤကညီဖိသ့ၣ်တဖၣ် ဃုထုးဝဲလၢကျဲအါဂၤသနာ်က့န့ၣ် ဟီၣ်ခိၣ်ဖိအတၢ်အၢတၢ်သီန့ၣ် အၢဒၣ်တၢ်န့ၣ် အၢဒၣ်တၢ်လီၤအဃိဒီး ပမ့ၢ်တဲလၢတၢ်ကတိၤလၢန့ၣ် ကျဲလၢအကဒုးန့ၣ်မ့ၢ်ဒၣ်ကစၢ်ယွၤ ဆှၢဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ကစၢ်ယ့ၣ်ၡူးခရံာ် ကျဲအဂ့ၤကတၢၢ်တဘိလၢကစၢ်ယွၤထံၣ်ဝဲန့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ် လၢကဟဲဒီးဟ့ၣ်လီၤအသး တူၢ်သံအသး မ့ၢ်တဲလၢတၢ်ကတိၤလၢအလွဲၢ်န့ၣ် ဟဲအိၣ်ဖျဲၣ်လၢဟီၣ်ခိၣ်ချၢအံၤန့ၣ်လီၤ. အဃိဒီးကစၢ်သးဘိလၢအဟဲလၢလါတလါအံၤန့ၣ် ပကတူၢ်လိာ်အီၤဒ်လဲၣ်. ပကတူၢ်လိာ်အီၤဒ်လဲၣ်, တကတဲာ်ကတီၤ ဟံၣ်လၢအဆှုၣ်အပှဲၤဧါ, မ့ၢ်အထီန့ၣ် ကဟ့ၣ်ဆူၣ်က့ၤအီၤလၢ နတၢ်ကူၣ်ဘၣ်ကူၣ်သ့, နတၢ်ထူးတၢ်တီၤ, နတၢ်လီၢ်တၢ်လၤ, နကတဲာ်ကတီၤတၢ်ဆူၣ်ဆူၣ်ပှဲၤပှဲၤတမံၤဧါ. တၢ်သ့ၣ်တဖၣ်န့ၣ် မ့ၢ်တဲလၢတၢ်ကတိၤလၢအလၢာ်န့ၣ် ကစၢ်ယွၤတသးလီနီတမံၤဘၣ်. ဘၣ်မနုၤအဃိလၢကစၢ်ယွၤတသးလီဘၣ်န့ၣ်န့ၣ် ကစၢ်ယွၤန့ၣ် တၢ်သ့ၣ်တဖၣ်န့ၣ် မ့ၢ်အတၢ်ခဲလၢာ်ခဲဆ့လီၤ. ပလိၣ်န့ၣ် ပဘၣ်ဃ့လၢအအိၣ်လီၤ. မ့ၢ်တဲလၢတၢ်ကတိၤလၢအဃိဒီး အဝဲတလိၣ်တၢ်သ့ၣ်တဖၣ်ဘၣ်, တသးလီဝဲဘၣ်, မ့ၢ်တဲလၢတၢ်ကတိၤလၢအလၢာ်န့ၣ် တသးလီဝဲဘၣ်. နာ်က့န့ၣ် တၢ်စံးဆၢလၢပအဲၣ်ဒိးပာ်ဖျါဝဲန့ၣ်မ့ၢ်ဒၣ် ပကသဂၢၢ် ပကတူၢ်လိာ်ကစၢ်ခရံာ်အိၣ်ဖျဲၣ်လၢတၢ်သးကဆှီ ဒီးတၢ်ဆီၣ်လီၤသးလီၤ. တၢ်ခံဘီန့ၣ်လၢကစၢ်ယွၤသးလီဝဲအဒိၣ်ကတၢၢ်န့ၣ် မ့ၢ်ဒၣ်တၢ်သးကဆှီ ဒီးတၢ်ဆီၣ်လီၤသးလီၤ. လံာ်စီဆှံအတၢ်ဘၣ်ထွဲလၢဘၣ်ဃးဒီးတၢ်စံးဆၢဖိတဘိန့ၣ် တဘီဝံၤန့ၣ် ဖဲမးသဲအဆၢဒိၣ် 2 အဆၢဖိ 6, ဒီးနဲဒၣ်ဘ့းသလ့ဃ့ၣ်ကီၢ်ယူဒၤဧၢ, နတမ့ၢ်တီနံတၢ်အဆံးကတၢၢ်လၢယူဒၤအခိၣ်တဖၣ်အကျါဘၣ်. အဂ့ၢ်ဒ်အံၤ, တၢ်ဟီၣ်ခိၣ်လၢအကကွၢ်ယွၤပှၤဂီၢ်မုၢ်အံၣ်စရ့လးန့ၣ် ကဟဲထီၣ်လၢနပူၤလီၤ. ဘၣ်မနုၤအဃိလၢယွၤဃုထၢဝဲဒၣ်ဝ့ၢ် လၢအမ့ၢ်ဝ့ၢ်အဆံးအဃိလဲၣ်. ဒ်န့ၣ်အသိးလီၤ. ဘၣ်မနုၤအဃိလၢကစၢ်ယွၤဃုထၢဝဲဒၣ် ပှၤကတီၢ်မုၣ်ဖိ လၢကအိၣ်ဖျဲၣ်ဝဲဒၣ်ကစၢ်ယ့ၣ်ၡူးခရံာ်လၢနီၢ်မၤရံ, တမ့ၢ်စီၤလိၤစီၤပၤအဖိမုၣ်ဘၣ်. လံာ်စီဆှံတကွဲးဖျါဝဲလၢအမ့ၢ်ပှၤကူၣ်ဘၣ်ကူၣ်သ့ဘၣ်. လံာ်စီဆှံတကွဲးဖျါဝဲလၢအမ့ၢ်စ့ၢ်ကီးပှၤပၢထံပၢကီၢ်ဘၣ်. သနာ်က့န့ၣ် ကစၢ်ယွၤဃုထၢထီၣ်အဝဲဒၣ်န့ၣ် ထဲလၢအမ့ၢ်ပှၤမုၣ်ကနီၤလၢအစီအဆှံ, မ့ၢ်တဲလၢတၢ်ကတိၤလၢလၢာ်န့ၣ် ပှၤမုၣ်ကနီၤလၢအဆီၣ်လီၤအသး, ပှၤမုၣ်ကနီၤလၢအသးကဆှီ, ကစၢ်ယွၤပာ်လုၢ်ပာ်ပှ့ၤဝဲဒၣ် တၢ်သးကဆှီ, တၢ်ဆီၣ်လီၤသးလၢပတၢ်အိၣ်မူပူၤန့ၣ်လီၤ. ပကသ့ၣ်နီၣ်ထီၣ်က့ၤတၢ်လၢပှၤယူဒၤဖိသ့ၣ်တဖၣ်န့ၣ် အဝဲသ့ၣ်န့ၣ် ပာ်ကဖၢလၢအသး, ပာ်ထီၣ်ထီအသးလၢအမ့ၢ်ဝဲဒၣ်ကစၢ်ယွၤအပှၤဃုထၢဖိ, ပှၤကလုာ်အဂၤန့ၣ် တစီတဆှံဘၣ်, တတီတလိၤဘၣ်. အဝဲသ့ၣ်ထံၣ်ဆံးပာ်ဆံးဝဲဒၣ်ပှၤကလုာ်အဂၤသ့ၣ်တဖၣ် မ့ၢ်တဲလၢတၢ်ကတိၤလၢလံာ်န့ၣ် ဒ်လဲၣ် ပှၤယူဒၤဖိန့ၣ် သနာ်က့န့ၣ် ကစၢ်ယွၤဃုထၢဝဲထီၣ်ဝဲဒၣ်ဝ့ၢ်ဘ့းသလ့ဃံးန့ၣ် ခီဖျိလၢ အကွၢ်ဝဲဒၣ်တၢ်အိၣ်သးလၢအမ့ၢ်ဝဲဒၣ်အနီၢ်နၤအမံၤ လၢအမ့ၢ်ဝဲဒၣ်ယူဒၤမုၣ် လၢအိၣ်လၢဘ့းသလ့ဃံးန့ၣ် ထဲန့ၣ်တကးဘၣ် အဝဲအတၢ်ရ့လိာ်ဘၣ်ဃးဒီးအဝဲအဒဲဖုနီၢ်, အဒဲဖုနီၢ်ရူၤသးမ့ၢ်ဒၣ် ပှၤမိၤအၤမုၣ် မ့ၢ်စံးဘၣ်န့ၣ် ပှၤကလုာ်ဂၤဒီးပှၤယူဒၤဖိနီၢ်, နီၢ်နၤအမံၤလၢအမ့ၢ်ယူဒၤမုၣ်ဖိ ဒီးပှၤကလုာ်ဂၤလၢအမ့ၢ်မိၤအၤမုၣ်လၢအမ့ၢ်ဒၣ်နီၢ်ရူၤသးန့ၣ် အဝဲသ့ၣ်အတၢ်သးစဲလိာ်လိာ်သး, အတၢ်အဲၣ်လိာ်သး, အတၢ်ဘၣ်ထွဲလိာ်သး လၢအမၤလီၤပှီၢ်ဝဲတၢ်အဒိၣ်အဆၢအဃိန့ၣ် အဝဲန့ၣ်ပာ်ဖျါဝဲဒၣ် ပှၤဘ့းသလ့ဃံးဖိအတၢ်သးကဆှီ ဒ်န့ၣ်အသိးလီၤ. ပာ်ဖျါဝဲစ့ၢ်ကီး ဖဲန့ၣ်တၢ်စီၤဘိၤအၤမး မ့ၢ်တဲလၢဖဲန့ၣ် ပာ်ဖျါစ့ၢ်ကီးစီၤဘိၤအၤအတၢ်အဲၣ်အတၢ်သးအိၣ်, စီၤဘိၤအၤဖဲလၢအဝဲထံၣ်ဝဲဒၣ်နီၢ်ရူၤသးလဲၤထုးဝဲဒၣ်ဘုစဲးလၢ စံာ်ပျီပူၤန့ၣ် အဝဲထံၣ်ဝဲဒၣ်မုၣ်ကမဲလၢအဖှီၣ်အယာ်တဂၤန့ၣ် အဝဲတကွၢ်တလိၤဝဲဘၣ်နီၤ, တၢ်ကွၢ်တလိၤတအိၣ်ဘၣ်, တၢ်ထံၣ်ထံၣ်ဆံးတအိၣ်ဘၣ်. ဘၣ်မနုၤဃိလဲၣ်န့ၣ် နီၢ်ရူၤသးမ့ၢ်ဝဲဒၣ် မ့ၢ်ဒၣ်ပှၤမိၤအၤမုၣ် မ့ၢ်ကလုာ်အဂၤလီၤ. စီၤဘိၤအၤလၢအမ့ၢ်ဝဲဒၣ်ပှၤဘ့းသလ့ဃံးဖိ ယူဒၤဖိတဂၤန့ၣ် အဝဲတကွၢ်တလိၤဝဲဒၣ်ပှၤအဂၤဘၣ်အဃိဒီး ကစၢ်ယွၤထံၣ်ဝဲဒၣ် ပှၤလၢအဒိၣ်ထီၣ်ဖဲဝ့ၢ်တဘ့ၣ်အပူၤနီၤ, ဘ့းသလ့ဃံးအပှၤဝ့ၢ်ဖိသ့ၣ်တဖၣ် ပာ်ဖျါထီၣ်တၢ်ဆီၣ်လီၤသး, ပာ်ဖျါထီၣ်တၢ်သးကဆှီအဃိဒီး ကစၢ်ယွၤအဲၣ်ဝဲဒၣ်တၢ်ဆီၣ်လီၤသး, အဲၣ်ဝဲဒၣ်တၢ်သးကဆှီ, အဲၣ်ဝဲဒၣ်အဖိတဂၤဂၤလၢအသးကဆှီဒိၣ်မးလၢဟီၣ်ခိၣ်ချၢအံၤအဃိဒီး အဝဲဃုထၢဝဲဒၣ်ဝ့ၢ်လၢအဆံးတဖျၢၣ်ညါအံၤဒီး ပာ်ထီၣ်ထီဝဲလၢကစၢ်ယ့ၣ်ၡူးခရံာ် ဟဲအိၣ်ဖျဲၣ်ဝဲဒၣ်လၢဝ့ၢ်တဖျၢၣ်ညါအပူၤန့ၣ်လီၤ. ပကသ့ၣ်နီၣ်ထီၣ်က့ၤတၢ်သးဝံၣ်လၢညီနုၢ်ပသးဝံၣ်အီၤဖဲခရံာ်အိၣ်ဖျဲၣ်လၢအဆၢကတီၢ်န့ၣ် တၢ်လုၢ်ဒိၣ်ပှ့ၤဒိၣ်ကစၢ်တကွၢ်ဘၣ်, လၢာ်ဒီးတၢ်မျၢ်န့ၣ်တသးလီဝဲဘၣ်. ဂ့ၤန့ၢ်တၢ်အံၤလၢကစၢ်ယ့ၣ်ၡူးအမဲာ်ညါမ့ၢ်လၢပသးအတၢ်ဘူၣ်တၢ်ဘါလီၤ. ပသးအတၢ်ဘူၣ်တၢ်ဘါလီၤ. လူၤကၣ်အဆၢဒိၣ် 2 အဆၢဖိ 15, 16 န့ၣ် ပာ်ဖျါထီၣ်ဝဲဒၣ် ဒီးတူၢ်ကလူးတဖၣ်က့ၤထီၣ်တုၤလၢ အအိၣ်ဆူမူခိၣ်ဒီး တၢ်မၤအသးလၢပှၤကွၢ်သိတဖၣ်စံးလီၤအသး, မ်ပလဲၤသကိးဃုာ်လၢဘ့းသလ့ဃံး, ဒီးကွၢ်တၢ်မၤအသးအံၤ တုၤလၢကစၢ်ဒုးသ့ၣ်ညါပှၤတက့ၢ်. ဒီးလဲၤဝဲတကူၣ်သ့ၣ်ချံသနံးဒီးထံၣ်န့ၢ်နီၢ်မၤရံဒီးစီၤယိၤသး, ဒီးဖိသၣ်အိၣ်မံလီၤလၢဂီၤဖံးအီၣ်တၢ်အလီၢ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ်မူခိၣ်ကလူးအတၢ်ဟဲဆူဟီၣ်ခိၣ်ချၢ ဒီးဒုးသ့ၣ်ညါဝဲဒၣ် ပှၤကွၢ်သိဖိသ့ၣ်တဖၣ်, ပှၤကွၢ်သိဖိသ့ၣ်တဖၣ်နီၤ. ဖဲကီၢ်ပၤလးစတဲအတၢ်စံၣ်စိၤတဲစိၤပူၤန့ၣ် ပမ့ၢ်မၤလိဘၣ်န့ၣ် ပဝဲသ့ၣ်တဖၣ်လၢတနီၤနီၤန့ၣ် ပမၤလိဘၣ်န့ၣ် ပာ်ဖျါဝဲဒၣ်ပှၤသၢကလုာ်အဂ့ၢ်နီၤ. ပှၤသၢကလုာ်, ပှၤတၢတကလုာ်န့ၣ်မ့ၢ်ဝဲဒၣ်ပှၤ ဘဲလဒ့ၣ်ဖိနီၤ. ပှၤသ့ၣ်တဖၣ်အံၤန့ၣ် ဖဲထံကီၢ်တဘ့ၣ်ညါအပူၤန့ၣ် ပမ့ၢ်တဲလၢတၢ်ကတိၤလီၤန့ၣ် အဝဲသ့ၣ်န့ၣ် အိၣ်လၢခူလၢဝ့ၢ်, အိၣ်ဒီးအတၢ်လီၢ်တၢ်ကျဲ အဟီၣ်ခိၣ်အလီၢ်လၢအပၢဘၣ်ဝဲ, ဟံၣ်ဃီ, အိၣ်ဒီးတၢ်ထူးတၢ်တီၤ, မ့ၢ်ပှၤကဲဒိၣ်, မ့ၢ်ပှၤသ့လံာ်သ့လဲၢ်, မ့ၢ်တဲလၢတၢ်ကတိၤလၢလၢန့ၣ် မ့ၢ်ပှၤပၢထံအီၣ်ကီၢ်သ့ၣ်တဖၣ်, အဝဲန့ၣ်မ့ၢ်ပှၤတၢတကလုာ်အတၢ်အိၣ်မူလၢအအိၣ်မူဝဲဒၣ်ဖဲကီၢ်ပၤလးစတဲအပူၤ ဖဲထံကီၢ်တဘ့ၣ်အပူၤန့ၣ်လီၤ. မ့မ့ၢ်ပှၤခံကလုာ်တကလုာ်န့ၣ် ပာ်ဖျါထီၣ်မ့ၢ်ဝဲဒၣ်ပှၤ ဖဲလဟဲဖိ, ပှၤအိၣ်လၢ ပှၤတကလုာ်န့ၣ်မ့ၢ်ပှၤလၢအိၣ်လၢဒူသဝီ, မ့ၢ်တဲလၢန့ၣ် အတၢ်အိၣ်မူဖျၢၣ်ဖုလၢကကျၢၤဖိ, အိၣ်လၢဒူသဝီဖိ, မၤအီၣ်မူဆံးမူဂီၤ, အိၣ်ဒီးအကျီ, အိၣ်ဒီးအတၢ်ဖံးလီၢ်မၤလီၢ်, အိၣ်ဒီးဆၣ်ဖိကီၢ်ဖိလၢအဘုၣ်အီၣ်ဝဲသ့ၣ်တဖၣ်န့ၣ်လီၤ. အမ့ၢ်ပှၤလၢထံကီၢ်တဘ့ၣ်ညါ, အဝဲထံကီၢ်တဘ့ၣ်ညါပူၤ, မ့ၢ်ပှၤသၢကလုာ်တကလုာ်န့ၣ် မ့ၢ်ဝဲဒၣ်ပှၤ Bedouin ဖိနီၤ, မ့ၢ်ဒၣ်ပှၤသၢဖု, ပှၤတဖုန့ၣ်မ့ၢ်ဒၣ်ပှၤဟးဝ့ၤဝီၤ, အဝဲသ့ၣ်အလီၢ်အိၣ်လီၢ်ဆီကျဲတဂၢၢ်တကျၢၤဘၣ်, အဝဲသ့ၣ်မ့ၢ်ပှၤလၢအသူၣ်ဆှဲ, ဒီးဘုၣ်ဝဲဒၣ်သိဒီးမဲာ်တဲးလဲး, ဒီးမ့ၢ်ပှၤကွၢ်သိဖိသ့ၣ်တဖၣ်လီၤ. အဃိဒီးလၢပှၤသၢကလုာ်တကလုာ်တကျါန့ၣ် မ့ၢ်ပှၤလၢအတၢ်အိၣ်မူအပတီၢ်ဖုၣ်ကတၢၢ်လီၤ. ပမ့ၢ်ကွၢ်လၢဟီၣ်ခိၣ်အန့ဆၢၣ်လၢပှၤကညီအတၢ်ကွၢ်န့ၣ် အဝဲသ့ၣ်အတၢ်အိၣ်မူန့ၣ် တဘီတညီဘၣ်, တၢ်ဘၣ်ဘူၣ်သ့ တၢ်သ့ၣ်ညါနၢ်ပၢၢ်တထီၣ်ဘးဘၣ်, ညီနုၢ်မ့ၢ်ပှၤလၢအသးစူၤကတၢၢ်လီၤ တဲဝဲဒၣ်. မ့မ့ၢ်ပှၤသ့ၣ်တဖၣ်လၢ အတၢ်ထူးတၢ်တီၤတအိၣ်ဘၣ်, အတၢ်လီၢ်တၢ်ကျဲအလီၢ်အိၣ်လီၢ်ဆီ တဂၢၢ်တကျၢၤဘၣ်သနာ်က့န့ၣ် မ့ၢ်ပှၤလၢအသးစူၤကတၢၢ်, ဒီးမ့ၢ်ပှၤလၢအဆီၣ်လီၤသးအါကတၢၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် အဝဲသ့ၣ်အတၢ်အိၣ်မူန့ၣ်တညီဘၣ်, အကျဲတဒါလီၤအသးဒီးခီဘၣ်, အလီၢ်မံတကပုာ်လုာ်ဒ်သိး ပဝဲတနီၤနီၤပအိၣ်ဖဲအံၤန့ၣ် ပအိၣ်ဒီးပဟံၣ်ပဃီ, ပမ့မ့ၢ်ပှၤမၤတၢ်မုၢ်ဆ့ၣ်မုၢ်ဂီၤဒၣ်ကယဲၢ်သနာ်က့န့ၣ် ပအိၣ်ဒီးပဟံၣ်ပဃီလၢအဂၢၢ်ကျၢၤ ပတဘၣ်ဟးဝ့ၤဝီၤတၢ်ဘၣ်. မ့မ့ၢ်ပှၤကွၢ်သိဖိသ့ၣ်တဖၣ်န့ၣ် အဝဲသ့ၣ်ဘၣ်ဟးဝ့ၤဝီၤတၢ်, စိၤဆၢကတီၢ်ဝဲန့ၣ် ပှၤမုၣ်ကနၢ အိၣ်တၢ်လီၢ်အပျီ တၢ်ဃ့စိာ်ဃ့ထီလီၤ. ပှၤကညီအိၣ်ဆိးတသ့လၢတၢ်လီၢ်ကီတီၤဒံးဘၣ်. ဘၣ်ဆၣ်ဒီး ပှၤကွၢ်သိဖိသ့ၣ်တဖၣ်န့ၣ် ဒ်သိးဒီးအသိ သ့ၣ် ပအိၣ်ဘၣ်လၢထံဂုၤအလံၤ, ပအီၣ်ဘၣ်ထံ ပအီၣ်ဘၣ်အဆၣ်လၢအလုၢ်အီၣ်လုၢ်အီအဂီၢ်န့ၣ် ခီဖျိန့ၣ် အဝဲသ့ၣ်ဘၣ်သုးလီၢ်သုးကျဲ ဘၣ်ဃုတၢ်လီၢ်တၢ်ကျဲလၢသိဖိသ့ၣ်တဖၣ်အဂီၢ်န့ၣ်လီၤ. တၢ်ကီတၢ်ခဲ တၢ်ကိၢ်တၢ်ဂီၤ မ့ၢ်အိၣ်ထဲလဲၣ်ထဲလဲၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် ဆီၣ်သီဝဲဒၣ်အသိ ဒီးဆှၢဝဲဒၣ်အသိဒ်သိးဒီး ကအိၣ်ဘၣ်ဝဲလၢတၢ်လီၢ်အမုာ်န့ၣ်လီၤ. အဃိဒီးမူခိၣ်ကလူး တဃုထၢဝဲဒၣ်ပှၤလုၢ်တၢ်အဒိၣ်, ပှၤကူၣ်ဘၣ်ကူၣ်သ့, ပှၤကွဲးလံာ်, ပှၤသ့လံာ်တၢ်သိၣ်တၢ်သီ စီၤလိၤစီၤပၤတဖၣ် လၢကဆှၢတၢ်သးခုကစီၣ်ဘၣ်. မ့မ့ၢ်တခီန့ၣ် ကစၢ်ယွၤ ဃုထၢထီၣ်ဝဲဒၣ် အဖိခွါတဂၤအံၤန့ၣ် မူခိၣ်ကလူးဟဲဆှၢဝဲဒၣ်တၢ်ကစီၣ်ဆူပှၤလၢအသးစူၤ, ပှၤလၢအတူၢ်တၢ်နးတၢ်ဖှီၣ်, ပှၤလၢအဆီၣ်လီၤသးသ့ၣ်တဖၣ်အအိၣ်န့ၣ်လီၤ. ဒ်န့ၣ်အသိးဒီး ကစၢ်ယ့ၣ်ၡူးခရံာ်စ့ၢ်ကီးန့ၣ် အဝဲကိးလီၤအသးလၢ ယမ့ၢ်ပှၤကွၢ်သိလၢအဂ့ၤတဂၤန့ၣ်လီၤ. တၢ်ကိးကစၢ်ခရံာ်လၢသရၣ်လၢအဂ့ၤတဂၤန့ၣ် အဝဲတတူၢ်လိာ်ဝဲဘၣ်, မ့မ့ၢ်စံးဝဲဒၣ် ယဲဒၣ်အံၤ ယမ့ၢ်ပှၤကွၢ်သိလၢအဂ့ၤတဂၤန့ၣ်လီၤ. ပကသ့ၣ်နီၣ်ထီၣ်က့ၤ ပကတူၢ်လိာ်ကစၢ်ယ့ၣ်ၡူးခရံာ်, စီၤပၤဟ့ရိာ်အတၢ်တူၢ်လိာ်ကစၢ်ခရံာ် မ့ၢ်တၢ်ပာ်ထီၣ်ထီသးလီၤ. တၢ်ပာ်ထီၣ်ထီသး, တၢ်အဲၣ်လိာ်သး, ယၤဒိၣ်စိလီၤ. ထိၣ်သတြီၤကဒါက့ၤဆါမုၢ်မဆါတနံၤညါအတၢ်အိၣ်မူနီၤ, နဟးသးလၢကျဲမုၢ်ခိၣ်န့ၣ် ယၤဒိၣ်စိဒိၣ်မးလီၤ. ထဲယၤလီၤမုၢ်မဆါတနံၤညါအံၤန့ၣ် ယတၢ်လိၣ်, မ့ၢ်တဲလၢတၢ်ကတိၤလၢန့ၣ် မၤအံၤလီၤ လၢတၢ်ဖံးတၢ်မၤအလီၢ်နာ်က့န့ၣ် ပှၤထီဘၣ်တစဲးန့ၣ် လံာ်ဟီန့ၣ် ဖျိထီၣ်သီထီၣ်လီၤ တကဲနီတစဲးဘၣ် မ့ၢ်တဲလၢတၢ်ကတိၤလၢလၢန့ၣ် ယဟဲလၢအမဲရကၤကီၢ်န့ၣ် ယမၤ, ယတမၤတၢ်အါအါဘၣ်, ယစးထီၣ်မၤတၢ်တယံာ်ဒံးဘၣ်, ယမၤတၢ်န့ၣ် တမ့ၢ်လၢ ယအီၣ်တလၢဘၣ်အဃိန့ၣ် ယမၤဘၣ်, မ့ၢ်တဲလၢတၢ်ကတိၤလၢအလၢန့ၣ် ခဲက ယန့ၣ် ယအိၣ်ဟဲအိၣ်ဖဲအံၤ ယအိၣ် ယတမၤတၢ်နီတဘျီဘၣ်, ယဟဲဒိး ယသရၣ်ကဒုးအိၣ်ယၤ ပဘၣ်ညီညီလီၤ, မ့ၢ်တဲလၢတၢ်ကတိၤလၢလၢန့ၣ် ယတၢ်အိၣ်မူန့ၣ် ခဲခဲအံၤန့ၣ် ယထံၣ်လၢယဖိခွါဒိၣ်ထီၣ်ကတၢၢ်လံ, ယမ့ၢ်အိၣ်ထီၣ်ဃာ်လၢဟံၣ် ယမ့ၢ်ဟးဒီးဖဲတၢ်အိၣ်ဖှိၣ်တဖုအပူၤန့ၣ် ယကိးလီၤဝဲ to improve ပှၤမ့ၢ်တဲလၢတၢ်ကတိၤလၢန့ၣ် ယအဲၣ်ဒိး ဘၣ်ထွဲအါထီၣ်ပှၤကလုာ်ဂၤအဃိ ယအဲၣ်ဒိးကတိၤအါထီၣ်ကလီၤဝါအဃိန့ၣ် ယဃု ယမၤတၢ် ယမၤ part time ဖိညီညီဖိ, နာ်က့န့ၣ် တၢ်လၢယမၤတၢ်န့ၣ် ယမၤလိန့ၢ်တၢ်အါမး, ယမၤလိန့ၢ်ဒၣ်ပှၤကလုာ်ဂၤအတၢ်အိၣ်မူ ဒီးယပှၤကလုာ်အတၢ်အိၣ်မူ, ဒီး ပတၢ်အိၣ်မူမး, ယထံၣ်က့ၤလၢယထိၣ်သတြီၤကဒါက့ၤလၢ ယပှၤကလုာ်အတၢ်အိၣ်မူန့ၣ် တၢ်အိၣ်မူယိဒိၣ်မးနီၤ, ပဝဲပပှၤကလုာ်န့ၣ် ပအိၣ်မူယိဒိၣ်မး ဒ်သိးပဒ့သရၣ်မုၣ်မူဂီၤ ဟဲ ပဒ့မုၣ်ဟဲအုၣ်သးမူဂီၤန့ၣ် ပဝဲပပှၤကလုာ်န့ၣ် ပယိ ပဆီၣ်လီၤပသး တုၤဒၣ်လဲာ်တဘျီခီန့ၣ် ကလုာ်ဂၤထံၣ်အံၣ်ထံၣ်ဆံးပှၤမ့ၢ်တဲလၢတၢ်ကတိၤလၢလၢန့ၣ် အဃိဒီး ပဝဲပပှၤကလုာ်အတၢ်အိၣ်မူန့ၣ် မ့မ့ၢ်တဲလၢကလီၤဝါတၢ်အိၣ်န့ၣ် ပ simple မး ပတၢ်အိၣ်မူန့ၣ် ပတၢ်အိၣ်မူညီညီဖိလီၤ. ပတကီတခဲဘၣ်နီၤ, မ့ၢ်တဲလၢတၢ်ကတိၤန့ၣ် လၢတၢ်ဖံးတၢ်မၤလီၢ်ဒၣ်လဲာ်န့ၣ် ပှၤမ့ၢ်တဲပှၤမၤဝံၤဒီးပမၤ okay တၢ်ပှၤမ့ၢ်မၤကမၣ်ပှၤတစဲးဒီး ပပျၢ်လီၤမး မ့ၢ်တဲလၢ သနာ်က့န့ၣ် ယမၤလိန့ၢ်တၢ်လၢတၢ်လၢကလီၤဝါန့ၣ် တမ့ၢ်ဒ်န့ၣ်မး အဝဲသ့ၣ်န့ၣ် တသ့ဝဲန့ၣ်တစဲးဖိလီၤ. တဘျီတခီၣ်န့ၣ် ယဲတၢ်မၤလီၢ်န့ၣ် တၢ်တစဲးတဝဲ ပှၤတၢ်ယၤဝံၤဒီး okay ယတဲဒီးဝံၤ မ့ၢ်န့ၣ် ယပျဲလီၤမး ယတပာ်လၢယသးလီၤမး သနာ်က့မ့မ့ၢ်ကလီၤဝါန့ၣ် ယထံၣ်လၢတမ့ၢ်ဒ်န့ၣ်ဘၣ် အဝဲသ့ၣ်န့ၣ် တပျၢ်တၢ်ဘၣ်နီၤ ဟံးဃာ်တၢ် တစဲးဖိန့ၣ်ယၤလီၤ ယကဘၣ်နုၤ ယကဘၣ်ဘၣ် နမ့ၢ်မၤကမၣ်ဘၣ်ယၤန့ၣ် ယကဘၣ်ဟ့ၣ်ဆၢဘၣ်နၤမး ယသးမံလီၤမး ယထံၣ်လၢ အအါတက့ၢ်အအိၣ်ဒ်န့ၣ်မး တၢ်လၢကလုာ်ဂၤအသူၣ်အသးန့ၣ် မ့ၢ်တဲလၢတၢ်ကတိၤလၢလၢန့ၣ် တုၤဒၣ်လဲာ်လၢနီၣ်ကါလၢကါလၢကျဲမုၢ်ကျဲခိၣ်ဒၣ်လဲာ်ဒ်န့ၣ်အသိးလီၤ. ကျဲန့ၣ် တဘျီတခီၣ်န့ၣ် နကဘၣ်လဲၤလံန့ၣ် ပှၤတပျဲနၤဘၣ်န့ၣ် လၢခီန့ၣ် သးကဆှံတအိၣ်အါအါလၢနသးဘၣ် ပတၢ်လၢယမုၢ်မဆါတနံၤညါန့ၣ် ယၤဒိၣ်စိဒိၣ်မးနီၤ စီၤပၤဟ့ရိာ်အသးမ့ၢ်တဲလၢတၢ်ကတိၤန့ၣ် ယၤဒိၣ်စိဒိၣ်မးလီၤ. အဃိဒီးတနံၤညါအံၤ ပဒုးသ့ၣ်နီၣ်ထီၣ်က့ၤသးလၢပဝဲ ပပှၤကညီကလုာ် ပလီၤစုလီၤသွဲၣ်ဒ်လၢပတၢ်အိၣ်မူလၢအပျၢ်တၢ်ညီ ပတၢ်အိၣ်မူလၢအဆီၣ်လီၤသး ပတၢ်အိၣ်မူလၢ အအဲၣ်ဝံသးစူၤတၢ်န့ၣ် ကဒိၣ်စိလၢပသးကံၢ်ပူၤဒ်န့ၣ်အသိး မ့ၢ်စ့ၢ်ကီးတၢ်လီၤစုလီၤသွဲၣ်လၢကစၢ်ယ့ၣ်ၡူးခရံာ်ဟ့ၣ်သါပှၤ လၢပကအိၣ်မူလၢတၢ်ဆီၣ်လီၤသး လၢတၢ်သးကညီၤတၢ် လၢယနာ်လၢလီၤဆီဒၣ်ကစၢ်ယ့ၣ်ၡူးခရံာ်အတၢ်အိၣ်ဖျဲၣ်ဆၢက့ၤအလါတလါညါအံၤန့ၣ် တမ့ၢ်ထဲလၢပဝဲသ့ၣ်တဖၣ်အံၤမး ယဆၢဒီးယနာ်လၢ ပှၤဟီၣ်ခိၣ်ဖိသ့ၣ်တဖၣ်ကိးဂၤဒဲးန့ၣ် အသူၣ်အသးကအိၣ်ဒီးတၢ်သးကဆှီ ကအိၣ်ဒီးတၢ်ဆီၣ်လီၤသး ကအိၣ်ဒီးတၢ်ပျဲပျၢ်လီၤသးနီၤ တၢ်ဝံသးစူၤလီၤသး အဝဲန့ၣ်မ့ၢ်ဒၣ် လါတလါညါအံၤ အခီပညီနီၢ်နီၢ်လီၤ. မ့မ့ၢ်တဲလၢတၢ်ကတိၤလၢအလၢာ်န့ၣ် လၢပကဝံသးစူၤလီၤပသး လၢပကပျၢ်လီၤပသး လၢပကမၤဂ့ၤပှၤဂုၤပှၤဂၤန့ၣ် မ့ၢ်ဒၣ် လါတလါညါအံၤအခီပညီန့ၣ်လီၤ. အဃိဒီး ပဝဲလၢပမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်န့ၣ် တၢ်ပာ်သီထီသး တၢ်ဟဲဟီၣ်ခိၣ်မ့ၢ်လုၢ်ဘၢပှၤန့ၣ် နာ်သပှၢ်ကတၢၢ်လၢ နဟံၣ်နဃီမ့ၢ်ဆူၣ်မ့ၢ်ပှဲၤ နမ့ၢ်ကယဲၢ်အီၤဒီးကစၢ်ယ့ၣ်ၡူးခရံာ်အဂီၢ်အါဘ့ၣ်သနာ်က့န့ၣ် နသးပူၤန့ၣ် ကစၢ်ယ့ၣ်ၡူးခရံာ်အတၢ်အဲၣ်မ့ၢ်တအိၣ်ဘၣ်န့ၣ် မ့ၢ်တၢ်ကလီကလီန့ၣ်လီၤ. တုၤလၢတၢ်ပာ်ထီၣ်ထီပၢပှၤလံန့ၣ် တဲဝဲဒၣ် ပသးန့ၣ်တဃူတဖိးလၢၤဘၣ်. ပဃုပှၤဂၤအ ကမၣ်, ပတထံၣ်ပှၤဂၤအတၢ်ဂ့ၤဘၣ်, ပသူၣ်တမံပသးတမုာ်ဘၣ်, ပထံၣ်တၢ်တၢ်ခံးတၢ်နၤလီၤ. အဃိဒီး နကတူၢ်လိာ်ကစၢ်ယ့ၣ်ၡူးခရံာ်အတၢ်အိၣ်ဖျဲၣ်ဆိၣ်ဂ့ၤအလါတလါညါအံၤဒ်လဲၣ်. လီၤဆီဒၣ်တၢ် 25 သီအသီန့ၣ် ဘၣ်သ့ၣ်ပတၢ်မၤကအါဒိၣ်မးလီၤ. ပဆိၣ်ဂ့ၤဆိၣ်ဝါလိာ်သးလၢပကမံပၢထီၣ်ပှဲၤဒီးတၢ်ဂံၢ်တၢ်ဘါလၢနီၢ်ဖိလဲၤသူၣ်လၢသး, ပဟံၣ်ဖိဃီဖိကိးဂၤဒဲးန့ၣ် ကဃူကဖိး ပကမၤန့ၢ်တၢ်ဃူတၢ်ဖိးလၢနီၢ်ဖိလဲၤသူၣ်လၢသး, ဒီးပတၢ်ဘၣ်ထွဲဒီးပှၤကိးဂၤဒဲးန့ၣ် မ်ကပှဲၤဒီးတၢ်ဆီၣ်လီၤသး, မ်ကပှဲၤဒီးတၢ်သးကဆှီ, ဒီးပသ့ၣ်နီၣ်လၢတၢ်အရ့ဒိၣ်ကတၢၢ်တလါညါအံၤန့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်အတၢ်ဟ့ၣ်ပှၤလၢ ကစၢ်ယွၤသးလီဝဲဒၣ်တၢ်ဆီၣ်လီၤသးဒီးတၢ်သးကဆှီန့ၣ်တက့ၢ်. တၢ်ဘျုး.